အံၤတနံၤညါမ့ၢ်နီၤ အဝဲဒၣ်နီၢ်မၢ်စီလၢ အအိၣ်ဝဲဒၣ်လၢကီၢ်အမဲရကၤ အဝဲဒၣ်ကဲထီၣ်ဒၣ်ဝဲတယၤပမ့ၢ်နီၤ မ့ၢ်ပှၤလၢသုးမုၢ်ဂၤဖီၣ်အဂီၢ် မ့ၢ်ထံၣ် မ့ၢ်အိၣ်န့ၣ်ဟ့ၣ်လီၤန့ၢ်ယၤမ့ၢ် ကဲထီၣ်ဒီး အဝဲယခွဲးလၢနၢ်ကၠိယခွဲးလၢနၢ်ကဲထီၣ်ဒီး သုးက့ဃုမ့ၢ်ဂ့ၤ သုးက့သၢမ့ၢ်ဂ့ၤ တကဲကဘၣ်ဆၢဘၣ်တီၤမ့ၢ်နီၤ လၢသုးက့ခံတကပၤန့ၣ် ပတၢ်စဲးကျိးန့ၣ် ဂံၢ်စၢ် ဂံၢ်စၢ်ကွံာ်န့ၣ် ကဲဝဲဒၣ်လၢ အဝဲတ့သုးက့ခိၣ် အီၤဒုးန့ၣ် အဝဲဟ့ၣ်ဘၣ်တီၤဒီး အဝဲဒၣ်လၢ ဖိစ့တခါဖီခိၣ်ဒုးဒီး ယအဲၣ်ဒိးဟ့ၣ်မၤစၢၤဝဲဒၣ်လၢပှၤသုးမုၢ်ဂၤဖီၣ်မ့ၢ်နီၤ သ့ၣ်န့ၣ် အဃိန့ၣ် ကဲကအါလီၤက့တကလးလၢ ဖု စံးဘျုးဘၣ်က့ၤ သရၣ်လၢ အမၤစၢၤလၢထံဖိကီၢ်ဖိအဂီၢ်, အဃိန့ၣ်မ့ၢ်တၢ်ဘျုးတၢ်ဖှိၣ်လီၤ, လၢထံဖိကီၢ်ဖိအခၢၣ်စးစံးဘျုးန့ၣ် တၢ်ဘျုးလီၤ. အဝဲဒၣ်ပှၤလၢမၤစၢၤတၢ်မံၤအီၤဒီးက့ၤဝဲဒၣ်နီၢ်မၤစီ လၢအမဲရကၤမ့ၢ်နီၤ, နကွၢ် camera ပူၤလီၤ နတဲအီၤလၢ တဲအီၤလၢ လၢနကမၤစၢၤဝဲဒၣ်မတၤ စံးဘျုးဘၣ် နီၢ်မၤစီ လၢအမၤစၢၤထံဖိကီၢ်ဖိ လၢတၢ်လၢအလိၤလၢပကသုတကျဲၤန့ၢ်အီၤ တၢ်ဘျုးတၢ်ဖှိၣ်လီၤ. ဝဲဒၣ်လၢပသုးက့အီၣ်က့ၢ်ဂီၤ ပှၤတဖုအံၤန့ၣ် သုဒဲတဒဲန့ၣ် ကအိၣ်ဝဲဒၣ်အဂၤ 30 မ့ၢ်တနံၤအံၤန့ၣ် ပဟဲထံၣ်အသးလၢ ပဒိၣ်ကနဲဖီ လၢအဝဲဒၣ်လၢသုးက့သၢ ဒီး အဝဲနကတဲဒုးသ့ၣ်ညါပှၤဘၣ်ဃးလၢသုးက့သၢ ပှၤဃ့ၢ်မှံဟးဖျိးတၢ်အိၣ်သးကသ့ဧါ. မ့ၢ် ပ ကီၢ်ရ့ၣ်ချၢလူၢ်ထူၣ်သုးက့သၢ လီၤဆီဒၣ်တၢ်လၢ စးထီၣ်လၢ ပယီၤဟံးန့ၢ်ဆူၣ်တၢ်စိတၢ်ကမီၤဝံၤန့ၣ် ပထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်န့ၣ် အိၣ်ဒီးတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီ ဒီးနာ်သက့ဒီး လၢတၢ်ဘၣ်ယိၣ်ဘၣ်ဘီပူၤဒီးအိၣ်မူဝဲဒၣ်လီၤ. ဒီး ပိာ်ထွဲထီၣ်အခံလၢ တနံၤညါအံၤန့ၣ် တနံၤညါအံၤ စးထီၣ်တနံၤညါအံၤန့ၣ်န့ၣ် မ့မ့ၢ်လၢပယီၤသုးတဖၣ်လၢအဝဲသ့ၣ် အိၣ်ဆီလီၤအသးလၢကျဲမုၢ်ကျဲဘိန့ၣ် အဝဲသ့ၣ်မၤတံာ်တာ် ထံဖိကီၢ်ဖိကမျၢၢ်သ့ၣ်တဖၣ်အတၢ်လဲၤတၢ်က့ၤ ဒီး တနီၤဒီးဃ့အီၣ်စ့န့ၣ် တနီၤဒီး ဒိတီၢ်ဝဲန့ၣ် တဘျီတခီၣ်အဂ့ၢ်အကျိၤတအိၣ်ဘၣ်မး. ဒီးလီၤဆီဒၣ်တၢ်လၢအခဲအံၤ လၢတၢ်ကဲထီၣ်လိၣ်ထီၣ်သးလၢပဟီၣ်ကဝီၤပူၤ လၢအပူၤကွံာ်တလါန့ၣ် အပူၤကွံာ်တလါ လါ June 25 သီ လါ June န့ၣ် စးထီၣ်ဖဲန့ၣ်န့ၣ် တၢ်ဒုးတၢ်ယၤအိၣ်ထီၣ်ဝဲဒၣ်, တၢ်ဒုးတၢ်ယၤအိၣ်ထီၣ်အဃိဒီး ထံဖိကီၢ်ဖိကမျၢၢ်သ့ၣ်တဖၣ်အိၣ်ဒီးတၢ်ပျံၤတၢ်ဖုး, ဒီးအမဲာ်ညါန့ၣ်န့ၣ် ခီဖျိလၢ ပယီၤသုးအီၤန့ၣ်န့ၣ် ဆီလီၤဝဲဒၣ်ကျိဖးဒိၣ် ဒီးခးလီၤဝဲဒၣ်သဝီပူၤအဃိန့ၣ်န့ၣ် ခဲအံၤန့ၣ် မ့ၢ်တဲလၢ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် အိၣ်ဝဲတဘူၣ်လၢၤဘၣ်. လၢအသဝီပူၤဒီးဘၣ်စံၣ် ဘၣ်ဃ့ၢ်ဆူမုၢ်ထီၣ်နီၤ ဆူမုၢ်နုာ်နီၤ ဒ်န့ၣ်အိၣ်မး. အဃိန့ၣ် လၢဒိၣ်ကီၢ်ဆၣ်တဖၣ်န့ၣ် ကအိၣ်ဝဲဒၣ် သဝီအဖျၢၣ် 30 ဃၣ်ဃၣ်, ဒီးဒ်န့ၣ်အသိးမူကီၢ်ဆၣ်န့ၣ် ကအိၣ် သဝီအဖျၢၣ် 30 ဃၣ်ဃၣ်န့ၣ်, ပှၤခဲလၢာ်ဒီးကအိၣ်ဝဲဒၣ် 400,000 ဘျဲၣ် 500,000, အဝဲသ့ၣ်ဘၣ်စံၣ်မှံဟးဖျိး, ခဲအံၤအတၢ်အိၣ်သးန့ၣ်အိၣ်ဒ်န့ၣ်. အဃိန့ၣ် ခီဖျိလၢစံၣ်မှံဟးဖျိးအဃိန့ၣ်န့ၣ် အဝဲသ့ၣ် ကွၢ်ဆၢၣ်မဲာ်ဒီးတၢ်အီၣ်တကီတၢ်ခဲ, ဘၣ်မနုၤန့ၣ် ခီဖျိလၢဒုၣ်ဒါခး ပယီၤသုးခးလီၤအဃိန့ၣ်ဒီး ဘၣ်စံၣ်မှံဟးဖျိးဒီး စံၣ်အီၤန့ၣ်န့ၣ် တစိာ်တၢ်ဖိတၢ်လံၤတန့ၢ်ဘၣ်မး, တန့ၢ်ဘၣ်. ဒီးအဃိန့ၣ်န့ၣ် တၢ်ကီတၢ်ခဲအိၣ်လၢတၢ်အီၣ်တၢ်အီတၢ်အိၣ်တၢ်ဆိး, အဃိန့ၣ်မ့ၢ်လၢတၢ်ကရၢကရိတပၤဒီး ဒ်အဂံၢ်အဘါအိၣ်အသိးဒီး ကျဲးစၢး ကဟုကယာ်ကွၢ်ထွဲစၢၤဒုးအိၣ်ဝဲဒၣ်န့ၣ်လီၤ. ဒ်န့ၣ်ဒုးအိၣ်ပတၢ်အိၣ်သးန့ၣ် မ့ၢ်အဝဲဒၣ် ခဲအံၤယဟဲဟံးဝဲဒၣ်ပှၤ ဟဲမၤစၢၤတၢ်တဂၤမ့ၢ်နီၤ, အဝဲဒၣ် စံး 15,000, အဝဲနကစံးဘျုးက့ၤဝဲဒၣ်နီၢ်မၤစီတၢ်တခါခါဒံးဧါ, လၢတၢ်ဟ့ၣ်ဝဲဒၣ်ပှၤဃ့ၢ်မှံဟးဖျိးတၢ်တခါအဖီခိၣ်န့ၣ်, အဝဲဒၣ်နီၢ်မၤစီလၢဟ့ၣ်ဝဲဒၣ်တၢ်တိစၢၤဘၣ်စၢၤ 15,000, မ့ၢ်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  လၢသ့ၣ်န့ၣ် အဝဲဒၣ်နကစံးဘျုးအီၤတၢ်တခါခါဒံးဧါ. မ့ၢ်မ့ၢ် ပစံးဘျုးဘၣ် ပပှၤကလုာ်လၢအိၣ်လၢ ကီၢ်ပူၤကီၢ်ချၢ ကိးဂၤဒဲးလီၤမး, ဒီးအဝဲသ့ၣ်အစုတၢ်ဟ့ၣ်လၢ ပဒီပုၢ်ဝဲၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအခါဒီး ဒ်တၢ်သ့အိၣ် ဒ်တၢ်သးအိၣ်အသိးဒီး ကျဲးစၢးဆီၣ်ထွဲဝဲ မၤစၢၤဝဲအဃိဒီး ပစံးဘျုးစံးဖှိၣ်ဘၣ်ပှၤကိးဂၤဒဲးလီၤ. တၢ်လီၤဆီဒၣ်တၢ်ခဲအံၤလၢ သရၣ်မုၣ်နီၢ်မါစီ လၢအတၢ်ဆီၣ်ထွဲမၤစၢၤအဖီခိၣ်ဒီးပတူၢ်လိာ်အီၤ, ဒီးဒ် ဒူဖိသဝီဖိလၢအစံးဘျုးအပျီလိၣ်ဘၣ်အသိးဒီး ဒ်တၢ်လိၣ်အသိးဒီး ပကဘၣ်ရဲၣ်ကျဲၤ ဒီး နီၣ်ဟ့ၣ်က့ၤ အဝဲသ့ၣ်တၢ်လၢအလိၣ်သ့ၣ်တဖၣ်လီၤ. မ့ၢ်တၢ်ဘျုး.